မုၢ်အသီ တၢ်အိၣ်မူအထူအတီၤ, ဒ်ထံထီၣ်ပလၢယွၤလီၤ, တလီၤသံဘၣ်နီတဘျီ, ဒ်ဖီဃံလၤဘီၣ်ထီၣ်ဖးထီ, ပှဲၤဒီးတၢ်နၢမူနၢဆှီ, ဒုးမုၢ်ယၤနဂီၢ် တၢ်အိၣ်မူသကိး တၢ်အိၣ်မူအထူအတီၤ, ယနီၢ်ခိအံၤ စးအိၣ်ပက့ၤအီၤခဲအံၤ, ထဲနဂီၢ် ထဲနဂီၢ် မ်ကမ့ၢ်ထဲလၢနဂီၢ်, ယသးသမူ ယအးလီၤလၢနစုပူၤ, ဒုးမုၢ်ယၤနဂီၢ် တၢ်အိၣ်မူသကိး တၢ်အိၣ်မူအထူအတီၤ. အဘျီန့ၣ်ယသးထိၣ်ရဲယၤ လၢကမုၢ်နီၢ်ဂၤဒီးနၤ, ဘၣ်ဆၣ်တၢ်လၢမၤတံာ်တာ်ယၤ မ့ၢ်က့ၤဒၣ်ယနီၢ်ကစၢ်, ဘျးထီၣ်ကွံာ်ယတၢ်အဲၣ်လီၤသး တၢ်တစီၤတဆှံတဖၣ်, ဒုးမုၢ်ယၤနဂီၢ် တၢ်အိၣ်မူသကိး တၢ်အိၣ်မူအထူအတီၤ, ယနီၢ်ခိအံၤ စးအိၣ်ပက့ၤအီၤခဲအံၤ, ထဲနဂီၢ် ထဲနဂီၢ် မ်ကမ့ၢ်ထဲလၢနဂီၢ်, ယသးသမူ ယအးလီၤလၢနစုပူၤ, ဒုးမုၢ်ယၤနဂီၢ် တၢ်အိၣ်မူသကိး တၢ်အိၣ်မူအထူအတီၤ. စးဝဲဒုးအိၣ်ဖျဲၣ်ယၤကဒီး လၢသးစီဆှံစိကမီၤ, မၤပှဲၤယသးဒီးတၢ်အဲၣ်အါ, သးလၢအညိကွံာ်အသး, ဒုးပိာ်ယၤနကျဲအစီဆှံ, ယသုတပျံၤနီတမံၤ, ဒုးမုၢ်ယၤနဂီၢ် တၢ်အိၣ်မူသကိး တၢ်အိၣ်မူအထူအတီၤ, ယနီၢ်ခိအံၤ စးအိၣ်ပက့ၤအီၤခဲအံၤ, ထဲနဂီၢ် ထဲနဂီၢ် မ်ကမ့ၢ်ထဲလၢနဂီၢ်, ယသးသမူ ယအးလီၤလၢနစုပူၤ, ဒုးမုၢ်ယၤနဂီၢ် တၢ်အိၣ်မူသကိး တၢ်အိၣ်မူအထူအတီၤ. ယဲယမံၤန့ၣ် လၢဟံၣ်လၢဃီပှၤကိးလၢ ထိၣ်ကူရၣ်ပၢ်မး, ယဖိမုၣ်န့ၣ် အမံၤလၢထိၣ်ကူရၣ်, ပှၤသ့ၣ်ညါယဲန့ၣ်မးနီၤ, လၢယမံၤနီၢ်ကီၢ်ဒီး ပှၤကိးလၢသရၣ်ဟဲနံၣ်သီ, တၢ်ကလုၢ်ထံၣ်ဘၣ်သု, အဝဲ နဝံသးစူၤ တဲပျးဘၣ်နမံၤ တဂၤတဂၤဒီး ဟဲတၢ်လီၢ်ဖဲလဲၣ်, ဖဲန့ၣ်လီၤ. ဖဲန့ၣ်လီၤ. Sorry. ပှၤကိးယၤလၢနီၢ်ဖီထူလီၤမး, ကပီၤစံမီ. ယဲပှၤကိးယမံၤလၢဟဲဝံဂ့ၤ ယအိၣ်ဟဲလၢဘဲကျိး, ယဲပှၤကိးယမံၤလၢကညီဖီ ယအိၣ်ဟဲလၢဘဲကျိး, ယဲပှၤကိးယမံၤလၢနီၢ်မ့ၢ်စိ ယအိၣ်ဟဲလၢဘဲကျိး, ယဲပှၤကိးယမံၤနီၢ်ဝဲ ယအိၣ်ဟဲလၢ ယဲပှၤကိးယမံၤလၢဆါမုၢ်စၢ ယဟဲတၢ်လီၢ်ဖဲလဲၣ်ဝဲ. ယၤယမံၤဟဲလၢစိ ယအိၣ်အနံၣ် 10, ယအိၣ်ဟဲလၢဘဲကျိး. အမံၤလၢပှဲၤဒိၣ်စိ ဟဲလၢဘဲကျိး, ပှဲၤဒိၣ်စိ. တနံၤအံၤန့ၣ် ယအဲၣ်ဒိးမၤလိကဒီး minor prophet ဝံယိၤအ့လးအဂ့ၢ် န့ၣ်လီၤ. ဝံယိၤအ့လးအံၤန့ၣ် ပသ့ၣ်ညါဘၣ်လၢ အတၢ်ကွဲးန့ၣ် ဘၣ်မနုၤဃိလၢယကတဲကဒီးတနွံတနွံမ့ၢ်နီၤ, ဘၣ်မနုၤဃိလၢပှၤဘၣ်ကွဲးဝဲသကိး ဘၣ်ကိးဝဲသ့ၣ်လၢဝံဖိလဲၣ်, မ့ၢ်ဒ်လာ်အသိးလီၤ. တၢ, ဝံဖိအတၢ်ကွဲးသ့ၣ်တဖၣ်အံၤန့ၣ် မ့ၢ်တၢ်ကွဲးလၢအဖုၣ်ကတၢၢ်, အဖုၣ်န့ၢ်ဒံး လံာ်စီဆှံအလီၢ်လံၤလၢအဂၤသ့ၣ်တဖၣ်, ဒီးခံထံၣ်တထံၣ်န့ၣ် အဝဲသ့ၣ်အနီၢ်ကစၢ်ကွဲးဝဲဒၣ်န့ၣ်လီၤ. ဝံယိၤအ့လးကွဲးတၢ်အံၤန့ၣ် ဖဲစိၤဆၢကတီၢ်နံၣ်မတၤဒ်လဲၣ်န့ၣ် တၢ်တသ့ၣ်ညါလီၤတံၢ်ဘၣ်. မ့မ့ၢ်ဒ်သိးလၢဝံယၡါယၤဆၢဒိၣ် 1 ဆၢဖိ 1 ပမ့ၢ်ဖးဝဲန့ၣ် ပကထံၣ်ဘၣ် လၢ introduction ဟဲလီၤတဘျီဃီန့ၣ် ပထံၣ်ဘၣ်လၢ စီၤအၤမိၣ်ဖိခွါစီၤယၡါယၤအတၢ်ထံၣ်လၢအထံၣ်ဘၣ်လၢယူဒၤဒီးယရူၤၡလ့ၣ်အဂ့ၢ်အကျိၤ လၢယူဒၤအစီၤပၤ, အဃိန့ၣ် ပသ့ၣ်ညါလံအီၤ အဝဲဒၣ်ဝံယၡါယၤန့ၣ် မၤတၢ်သးခုကစီၣ်ဖဲစီၤပၤဝဲန့ၣ် ပၢတၢ်အစိၤအစိၤအစိၤဝဲန့ၣ်လီၤ. ဘၣ်ဆၣ်မ့မ့ၢ် ဝံယိၤအ့လးတခီန့ၣ် တမ့ၢ်ဒ်န့ၣ်ဘၣ်. ဝံယိၤအ့လးအံၤန့ၣ် တၢ်တယာ်ဝဲဒၣ်လီၤ. တလဲၤလီၤမ့ၢ် အဝဲယၤ ဘၣ်ဘၣ်နၤလီၤ ပှၤကလိၣ်ကဲးလီၤ. တအိးထီၣ်ဘၣ်ဒီး ထမံထမၣ်ယလီၤ. Okay, sorry နီၤ. Okay. ဝဲ ပတၢ်အိၣ်ဖှိၣ်ပူၤအိၣ်ဒီး YouTube တဂၤ ပှၤဟီသရၣ်ဘၣ်မၤမ့ၢ်ကနၤ, ဘၣ်ကဝဲကဝဲ အဝဲဒၣ် တဲယၤဂ့ၤထံဂ့ၤကီၢ်ဂ့ၤတဘူၣ်လၢၤဒီး ပှၤမၤလၢ YouTube တဘျီ ဘၣ်မၤတပယီၤတယါလီၤ. အဝဲဒၣ် ဝံယိၤအ့လးအတၢ်ကွဲးန့ၣ် တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် The great and awesome day of the Lord. ပှၤကညီတဲလဲၣ်တဲတဘၣ်ယၤ မ့ၢ်တၢ်ပၢၢ်ဒီးဝံလၢ် ဒီး မုၢ်နံၤမုၢ်သီတၢ်ကွဲးအီၤန့ၣ် အိၣ်ဒီး question mark ဖဲန့ၣ်ဧါ မ့ၢ်ကွၢ်န့ၣ် တၢ်တယာ်ဝဲလီၤ တၢ်တသ့ၣ်ညါလီၤတံၢ်လီၤဆဲးဘၣ်. ဘၣ်မနုၤဃိလၢအဝဲကွဲးဒၣ်န့ၣ် we know nothing about တမ့ၢ် they know nothing about ဘၣ်ဆၣ်ပသ့ၣ်ညါတခါလၢတၢ်တယာ်ဘၣ် အဝဲဒၣ် scholar တနီၤနီၤန့ၣ် နာ်ဝဲဒၣ်လၢ ဝံယိၤအ့လးအတၢ်သးခုကစီၣ်န့ၣ် စးထီၣ်အသးဖဲပှၤယူဒၤဖိသ့ၣ်တဖၣ် အဝဲသ့ၣ်ဘၣ်ထွးထီၣ် ဃ့ၢ်လၢအထံအကီၢ် လၢတၢ်မၢကဲကုၢ်အလီၢ်ဒီး ဟဲက့ၤဆူဝ့ၢ်ယရူၤၡလ့ၣ် ဟဲက့ၤသူၣ်ထီၣ်က့ၤဝဲဒၣ် rebuild the temple အဝဲသ့ၣ်ဟဲက့ၤသူၣ်ထီၣ်က့ၤဝဲဒၣ်ဝ့ၢ်ယရူၤၡလ့ၣ်အတၢ်လုၢ်ဟံၣ်အဆၢကတီၢ်န့ၣ် ဖဲန့ၣ်တခါန့ၣ်စီၤပၤတအိၣ်ဘၣ်. နမ့ၢ်ကွၢ်လၢတၢ်ကွဲး introduction န့ၣ် အလိၤလီၤသး ဖဲန့ၣ်တခါန့ၣ်စီၤပၤတအိၣ်ဘၣ်အဃိဒီး ပှၤလၢအမၤတၢ်သးခုကစီၣ် prophet သ့ၣ်တဖၣ်န့ၣ် ဘၣ်တၢ်ပာ်ပနီၣ်ဒ်အဝဲသ့ၣ်မ့ၢ်ဝဲဒၣ် spiritual leader ဒ်အမ့ၢ်ပှၤလုၢ်တၢ်အသိးန့ၣ်လီၤ. ဒီး ပှၤတယာ်ဝဲလီၤ. ပှၤတနီၤနီၤတယာ်ဝဲဒၣ်လၢ အဝဲမၤတၢ်သးခုကစီၣ်န့ၣ် ကမ့ၢ်ဒၣ်ဖဲ King Joash စီၤယိၤအး စီၤပၤဒီးကဲစီၤပၤဖဲသးအိၣ် 7 နံၣ်လီၤ သးစၢ်စၢ် ဖဲန့ၣ်ဆၢကတီၢ် သနာ်က့တၢ်လီၤတံၢ်လီၤဆဲးတအိၣ်ဘၣ်. အဃိဒီးဒ်လဲၣ်ဒ်လဲၣ်န့ၣ် ပသ့ၣ်ညါဝဲလၢ ဝံယိၤအ့လးအတၢ်ကွဲးအရ့ဒိၣ်မးလၢ နၤဒီးယၤသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ်က့ၤလၢလံာ်စီဆှံအတၢ်စံၣ်စိၤတဲစိၤအပူၤ အံၣ်စရ့လးန့ၣ်အိၣ်ဒၣ် 12 ဒူၣ်, ဒီးလီၤဖးဝဲဒၣ်ခံဒူၣ်, လီၤဖးလၢတၢ်ဂ့ၢ်မနုၤလဲၣ်. အိၣ်ဝဲဒၣ် North, Northern and Southern တဲနမ့ၢ်ကွၢ်ဖဲ line ဂီၤဂီၤတဘိန့ၣ် ဝဲနီၤဖးန့ၢ်ပှၤခံက့ၤ, လၢအဖီခိၣ်န့ၣ် အံၣ်စရ့လးတဒူၣ်န့ၣ် ပှၤအိၣ်ဒၣ်အဒူၣ် 10, လၢအဖီလာ်တဒူၣ်န့ၣ် ယူဒၤ ဟဲလီၤစှၤလၢ အဝဲစီၤဒၤဝံး အိၣ်ဒၣ်ပှၤခံဒူၣ်, မ့ၢ်ပှၤလၢ ပိာ်ထူကျဲယွၤကျဲ အဲၣ်ထူအဲၣ်ယွၤလီၤ. ဖဲယဖးကွၢ်တၢ်ဂ့ၢ်တခါအံၤပူၤန့ၣ် ဒုးသ့ၣ်နီၣ်ထီၣ်က့ၤယၤလၢ ပဝဲဒၣ် ဘျၢထံခရံာ်ဖိန့ၣ်, တၢ်လၢအမဲရကၤဘျၢထံခရံာ်ဖိအိၣ်ခံဒူၣ်အံၤ, ပဝဲဒၣ် Southern ဒီး Northern တဲ, အဃိဒီး ကွၢ်ဝဲဒၣ်က့ၤလၢပှၤအံၣ်စရ့လးဖိ 12 ဒူၣ်အံၤန့ၣ် လၢဝဲတဒူၣ်န့ၣ် အနီၣ်ဂံၢ်အါမး, နာ်က့တပိာ်ထူကျဲယွၤကျဲ တမၤတၢ်ဘၣ်ကစၢ်ယွၤအသးဘၣ်. အဃိဒီးဘီမုၢ်န့ၣ်တအိၣ်ဂၢၢ်ဆိးကျၢၤ နဲဝဲတဲယၤတဘျီ, ယတသးကနီၤ, တဲဝဲဒၣ် ပှၤထၢတၢ်မၤဘူၣ်တဘၣ်ဘၣ်ဒီး သရၣ်ဒိၣ်ကန့ၢ်သးအီၣ်ကးကး, အမ့ၢ်က့မး, နာ်က့အီၤဒီး တမ့ၢ်က့န့ၣ်က့ဘၣ် ကဲက့တဲဝဲ, တၢ်လိၣ်တၢ်လဲၤအါမး, လၢတၢ်အိၣ်ဖှိၣ်တၢ်ဖံးတၢ်မၤသကိး, ယဖးဘၣ်တၢ်ကွဲးဖိတတီၤတဲဝဲဒၣ်ဒ်အံၤနီၤ, တဲဝဲဒၣ်တၢ်အိၣ်ဖှိၣ်တဖုန့ၣ် reunion ကွဲက့ၤကိးက့ၤတၢ်အိၣ်ဖှိၣ်ဖိဒ်သိးပတၢ်အိၣ်ဖှိၣ်အံၤ, comment န့ၣ် တဲအီၤလၢကီၢ်စဲၣ်အဂုၤအဂၤ ဟဲက့ၤ, လၢပှၤဟဲက့ၤတခါန့ၣ် တၢ်အိၣ်ဖှိၣ်သးပှၢ်အိၣ်တဂၤ, မၤသ့အီၣ်ဘၣ်လီၤ, မၤသ့အီၣ်ဘၣ်ဒိၣ်ကတၢၢ်လီၤမး, ဒီးအဝဲအုၣ်သးလၢပှၤတၢ် တဲဝဲဒၣ်ဒ်အံၤလီၤ, တဘျီခါန့ၣ် ဖဲသးဘါဒံးဒီးဖဲတၢ်အိၣ်ဖှိၣ်ဝဲအပူၤန့ၣ် ဘၣ်လၢ တၢ်အိၣ်တၢ်လၢကီၢ်လၤဝါတၢ်အိၣ်ဖှိၣ်န့ၣ် အိၣ်ဒီး missionary team မးနီၤ, ဘၣ်လၢ missionary ပတၢ်အိၣ်ဖှိၣ် missionary န့ၣ် လဲၤမၤတၢ်သးခုကစီၣ်ဟဲက့ၤ တဲဖျါထီၣ်တၢ်လိၣ်, တၢ်လိၣ်တၢ်လဲၤအိၣ်အါမး, ဖဲန့ၣ်အခါန့ၣ် တၢ်စ့အိၣ် 1 dollar, 1 dollar န့ၣ်ဖးအါညါလီၤခဲကဲ, ယဆိကမိၣ်ကလီၤလၢစ့လၢအကထိ မ့တမ့ၢ် 500 အခါမး, တၢ်ဖဲန့ၣ်အခါတၢ်ဖံးတၢ်ညၣ်လၢအပာ်မးအီၤ ပှဲၤလၢ 10 20 အိၣ်လီၤ. အဃိဒီး ဖဲ missionary တဂၤအံၤ ပာ်ဖျါထီၣ်အတၢ်လိၣ်အခါန့ၣ် တၢ်သးဒ့ဒီ တဲဝဲဒၣ်အါ, တၢ်သးပူၤန့ၣ် တၢ်သးပူၤတဲဝဲသးလၢ သးမ့ၢ်ကူၣ်မၤအါထီၣ်ဝံၤမး မၤတၢ်သးခုကစီၣ်န့ၣ်သ့လီၤ. သးဒ့ဒီ ဆိကမိၣ်ဒံဝံၤဒံဝီၤဝံၤလီၢ်ခံ သးပာ်ဒူထီၣ်သးသး, သးမၤဘူၣ်လီၤဝဲစ့တဘးအံၤလီၤ. ခဲအံၤအဃိဒီး သးဘၣ်ဆိၣ်ဂ့ၤ နာ်က့ဖဲအဝဲတဲဒၣ်ဝဲန့ၣ် တၢ်အိၣ်ဖှိၣ်သးပှၢ်မုၣ်တဂၤ ဂဲၤဆၢထၢၣ်တဲဘၣ်, သးအဲၣ်ဒိးထံၣ်လၢနမၤကဒီးတဘျီ. တနံၤညါအံၤန့ၣ် ပက့ၤန့ၢ်သကိးတၢ်ဂံၢ်တၢ်ဘါ, ပတယံာ်ဘၣ်ပကလဲၤကဝီၤကျဲးစၢးကရၢလီၤ. ယ ဒ်သိးတၢ်အိၣ်ဖှိၣ်သရၣ်တဂၤအသိးလၢတၢ်မၤသကိးတၢ်ဒီးကဝီၤမ့ၢ်ဂ့ၤ, ကရၢမိၢ်ပှၢ်မ့ၢ်ဂ့ၤ, ပတၢ်ဘၣ်ထွဲအိၣ်, ပဘၣ်မၤသကိးတၢ်, တၢ်လၢဟူးလၢယံၤအိၣ်, ယဆိကမိၣ်သးလၢ ယၤအံၤန့ၣ် ယ pass မးလံ, ဘၣ်ဆၣ်နာ်က့န့ၣ် ယအိၣ်တ့ၢ်လၢ ကီၢ်လၤဝါလီၢ်ခံ, လဲၤငါကါ, ကီၢ်လၤဝါတဲယၤ you are too late တဲယၤ, too late ယလဲၤပှၤငါကၠိတလါလံဒီး, ကီၢ်လၤဝါငါဘၣ်ယိၤဒီးနံၣ်, သးကစၢ်မးသးဃုဘၣ်အီၤတဲခါ ပှၤပိာ်ဃာ်, စၢမၢခါန့ၣ်စးလၢတၢ်ဝါဝဲဖဲဒၣ်ဝံၤ, အဃိဒီး မဟါက every Saturday န့ၣ် ပမ့ၢ်အိၣ်န့ၣ် ပကၠီၤသကိးတၢ်သးဝံၣ်, ပကၠီၤသကိးတၢ်သးဝံၣ် သးဆၢခွါယဲၢ်, ယဆိကမိၣ်တလိၣ်လၢဘၣ်ကိးကိးနွံဒဲးယီၤ, ပှၤလၢမ့ၢ်ချုးမ့ၢ်ဒါဒီး ဟဲသးဝံၣ်ခွါယဲၢ်, အဃိဒီး လၢပတဲသကိးလၢတၢ်လိၣ်တၢ်လဲၤဖီခိၣ်ဒီး သးပှၢ်ဆၣ်ကပီၤတဲ ကမၤဘူၣ်လီၤကါတခိၣ်, မၤကဒီးတဘျီ, သရၣ်ပံဒံ သရၣ်စ့ၢ်ကီးကါမဲာ်လ့မး, သရၣ်သူလီၤကါကဲဝဲ, ဘၣ်န့ၣ် ယကါန့ၣ် ယ rotate အီၤလၢ ယလဲၤတၢ် ဒီးလ့ၣ်လိၤဖဲအံၤန့ၣ် အဘၣ်ဝဲက့လီၤ. အဃိဒီးတၢ်အိၣ်ဖှိၣ်ဖိမ့ၢ်အဲၣ်ဒိးမၤဘူၣ်လီၤကါသ့, minivan 15 ဂၤအီၣ်တအိၣ်ဘၣ် ပှၤဘူၣ်လၢ အိၣ်ဝဲဒၣ်နွံဂၤအဂီၢ်, ဒီးပသးပှၢ်တဲအကါန့ၣ် ဘၣ်တဘၣ်နီဝဲကတုၤ, ပှၤကါန့ၣ် ပဖျဲးဃာ်လွံၢ်ခိၣ် ပှၤကညီ 28 ဂၤ, မ့ၢ်အိၣ်သ့တအိၣ်ဘၣ်သ့ တလိၣ်, တၢ်ဆိၣ်ဂ့ၤဆိၣ်ဝါဟဲလီၤ. အဃိဒီး မ့ၢ်ဒၣ်ယတၢ် ဒုးသ့ၣ်ညါတစဲးဖိ, ဖဲန့ၣ် ပသ့ၣ်ညါဘၣ်လၢ အံၣ်စရ့လးဖိလီၤဖး ပကတဲဂ့ၤ history background တစဲးဖိ, ဒီးပကဟံးန့ၢ်က့ၤသးတၢ်ဂံၢ်တၢ်ဘါလၢတၢ်မၤ တၢ်လီၤဖးသၢဘီ လၢ အခီၣ်ထံးခီၣ်ဘိန့ၣ် အံၣ်စရ့လးသ့ၣ်တဖၣ်န့ၣ် အိၣ်ဃူအိၣ်ဖိးနၤ, ပှၤကွဲးဒၣ်တဲဝဲဒၣ်လၢ Israel were united throughout the reign of Saul, David, and David's son Solomon. စီၤပၤသၢဂၤအံၤန့ၣ် ပၢတၢ်န့ၣ် ပှၤအံၣ်စရ့လးဖိအိၣ်ဃူအိၣ်ဖိးနၤ, အဃိဒီးအဝဲသ့ၣ်ကိးဒၣ် the United Kingdom was called Israel. 12 ဒူၣ်အိၣ်ဖှိၣ်အဃိသတးဒီး အဝဲသ့ၣ်ကိးဝဲဒၣ်လၢ အံၣ်စရ့လးန့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ဖးဝဲ 1 စီၤပၤ အဆၢဒိၣ် 11 အဆၢဖိ 9 တုၤလၢ 13 န့ၣ် ပကထံၣ်ဘၣ်ဖဲန့ၣ် စီၤပၤစီၤၡလိၤမိၤ အဝဲတပိာ်ထူကျဲယွၤကျဲဘၣ်. ဖဲသံဝံၤဒီးဖိခွါထီၣ်က့ၤအလီၢ်, ဖိခွါစ့ၢ်ကီးတပိာ်ကျဲဘၣ်, ခီဖျိန့ၣ် တပိာ်ထူက့ၤယွၤကျိာ်ဘၣ်. အဃိသတးဒီး အဝဲအံၣ်စရ့လးအဒူၣ် 10 န့ၣ် အိၣ်ဝဲဒၣ်လၢ northern မုၢ်နုာ်ကလံၤထံး, ကလံၤထံးမ့ၢ်နီၤ, အိၣ်ဝဲဒၣ်လၢကလံၤထံး, မ့မ့ၢ်ခံဒူၣ်ဖိကိးလၢယူဒၤန့ၣ် အိၣ်ဝဲဒၣ်လၢကလံၤစိး, အဝဲ မ့ၢ်ဒၣ်ကလုာ်ဒူၣ်ဖိလၢအစှၤကတၢၢ်, ဘံၣ်ယၤမံၣ်ဒီးအဒူၣ်ဖိထၢဖိ, ဒီးအဝဲသ့ၣ်ကိးလီၤသးလၢယူဒၤကလုာ် ကလုာ်န့ၣ်လီၤ. ဝံယိၤအ့လးအမံၤအခီပညီ, Joel, လံာ်ဧ့ၤဘြံၤ, ဧ့ၤဘြံၤအကျိာ်တဲဝဲဒၣ် El န့ၣ် အဝဲဘၣ်ထွဲလိာ်သးဒၣ်လၢ Yahweh, Elohim Yahweh အဃိသတးဒီး မံၤတဖျၢၣ်အံၤန့ၣ် very strong name, the Lord is God. ကစၢ်ယွၤမ့ၢ်ယွၤလီၤ, လၢပှၤကညီတဲဂုၤတဘၣ်လီၤ, ကစၢ်ဂုၤဂၤတအိၣ်ဘၣ်. မံၤတဖျၢၣ်န့ၣ်မ့ၢ်မံၤဝဲဒၣ်လၢ အဆူၣ်အကိၤ, ကစၢ်အဂုၤအဂၤတအိၣ်ဘၣ်. Joel, ဒီးပဝဲဒၣ်ပကိးလၢယိၤအ့လး, တၢ်လၢယကွၢ်က့ၤပဝဲဒၣ်ပှၤကညီန့ၣ် ပကျိာ်န့ၣ်အဃံလၤတမံၤ, ပကျိာ်န့ၣ်လီၤဂာ် တတြၢၤတတြၢၤဒီး ဧ့ၤဘြံၤအကျိာ်, ပဝၤဝၤအိၣ် ပဝၤအိၣ် ပတဲကျိာ်န့ၣ် ပံဒိၣ်န့ၢ်ပှၤဂၤ, အဝဲန့ၣ်မ့ၢ်စ့ၢ်ကီးတၢ်ဆိၣ်ဂ့ၤတမံၤလီၤ. အဃိသတးဒီး တနံၤညါအံၤန့ၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါ, လံာ်ယိၤအ့လးကွဲးဒၣ်န့ၣ် ပှၤကွဲးဒၣ်တဲဝဲဒၣ် တမ့ၢ်ထဲလၢ အဝဲဒၣ် old day ဘၣ်, in his old day, our day, beyond our day. ခီပညီန့ၣ် the past, the present, and the future. ဒီးမ့ၢ်စ့ၢ်ကီးတၢ်ဂံၢ်တၢ်ဘါတခါလၢ ပဘၣ်ဟံးန့ၢ်သကိးန့ၣ်လီၤ. ပမ့ၢ်ကွၢ်ကဒါက့ၤ တၢ်နီၤဖးတၢ မ့ၢ်ဝဲဒၣ် ပလိၣ်ဘၣ်တၢ်ပာ်စီဆှံအုၣ်သးလီၤ. ပလိၣ်ဘၣ်တၢ်ပာ်စီဆှံအုၣ်သးလီၤ. ဖဲဝံယိၤအ့လးဆၢဒိၣ် 1 ဆၢဖိ 11 တုၤ 14 ပထံၣ်ဘၣ်, ပာ်စီဆှံတၢ်ဒုၣ်တၢ်အီၣ်တနံၤ, ကိးဖှိၣ်ပှၤသူၣ်က့သးပှၢ်, ပှၤကီၢ်ဖိခဲလၢာ် ဆူယွၤသုကစၢ်ဟံၣ်ပူၤဒီး ကိးထီၣ်ဆူယွၤတက့ၢ်. တၢ်ပာ်စီဆှံသးအရ့ဒိၣ်မးလၢပတၢ်အိၣ်မူပူၤ, အဝဲအတၢ်တိာ်ပာ်အတၢ်ကွဲးလၢပှၤ, ပကတဲမးလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်အံၤန့ၣ်, ပှၤယူဒၤဖိသ့ၣ်တဖၣ်အဂီၢ်အံၤန့ၣ်, မ့ၢ်ဒ်သိး ပှၤခိၣ်နၢ်တၢ်ဘူၣ်တၢ်ဘါခိၣ်နၢ်ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ကသ့ပာ်စီဆှံအတၢ်အိၣ်မူန့ၣ်လီၤ. မ့ၢ်ဒ်န့ၣ်အသိးလီၤ ဒီပုၢ်ဝဲၢ်, တနံၤညါအံၤန့ၣ်န့ၣ် ကစၢ်ယွၤပာ်အသးလၢနၤဒီးယၤ, ပကဘၣ်ပာ်စီဆှံစ့ၢ်ကီးပတၢ်အိၣ်မူလီၤ. တၢ်ပာ်စီဆှံသး လိၣ်ဝဲအါမးလၢပတၢ်အိၣ်မူ, ဒ်သိးပကအိၣ်ဒီးတၢ်မၤနၢၤန့ၣ်လီၤ. ခံဘီတဘီ blessing and curse, တၢ်ဆိၣ်ဂ့ၤဒီးတၢ်ဆိၣ်အၢလီၤ. ကစၢ်ယွၤန့ၣ် မဟါက, လၢမဟါကတနွံပမၤလိဘၣ်ဃးဒီး ဝံဟိၤၡ့, မ့ၢ်စ့ၢ်ကီးတၢ်တမံၤဃီလီၤ. အသးတတူၢ်ဘၣ်ဘၣ်. ကယဲၢ်မ့ၢ်ဝံဖိသ့ၣ်တဖၣ်အတၢ်ကွဲးန့ၣ် ပာ်ဖျါထီၣ်ဝဲဒၣ် ကစၢ်ယွၤ အတၢ်အုၣ်က့ၤခီၣ်က့ၤ, ကစၢ်ယွၤမ့ၢ်စံၣ်ညီၣ်ဒၣ်လဲာ် ပှၤဟီၣ်ခိၣ်ဖိန့ၣ် အုၣ်က့ၤခီၣ်က့ၤဝဲ. အဃိဒီး ပမ့မ့ၢ် ဖိမုၣ်ဖိခွါသ့ၣ်တဖၣ်လၢသန့ၤပသးလၢကစၢ်ယွၤန့ၣ် ပကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အါမးလီၤ. ဖဲဝံယိၤအ့လးဆၢဒိၣ် 1 ဆၢဖိ 2 တုၤလၢ 4, ပမ့ၢ်ဖးန့ၣ် ဖဲန့ၣ် ပကထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်ကိၢ်တၢ်ဂီၤ ဒ်သိးတၢ်စံၣ်ညီၣ်နၤဧၢ, အဃိဒၣ်လံာ်ယိၤအ့လးကွဲးဒၣ်တဲဝဲဒၣ်လၢ ဒ်သိးပှၤအံၣ်စရ့လးဖိသ့ၣ်တဖၣ်န့ၣ် ကသ့ပီၢ်ယၢ်လီၤက့ၤအသး, ဒီးဟဲက့ၤဆူကစၢ်ယွၤအခီၣ်ထံးမဲာ်ညါန့ၣ်လီၤ. ယကဖးတစဲးဖိဖဲန့ၣ်လီၤ. ဆၢဒိၣ် 1 အဆၢဖိ 2 တုၤလၢ 4 ကွဲးဒၣ်တဲဝဲဒၣ်ဒ်အံၤလီၤ. ကနၣ်တၢ်အံၤ ပှၤသူၣ်က့သးပှၢ်သ့ၣ်ဧၢ, ဒီးဒိကနၣ်ကယဲၢ်ပှၤကီၢ်ဖိခဲလၢာ်သ့ၣ်ဧၢ, လၢသုမုၢ်နံၤတဖၣ်မ့ၢ်ဂ့ၤ, လၢသုပၢ်မုၢ်နံၤတဖၣ်မ့ၢ်ဂ့ၤ, တၢ်ဒ်အံၤမၤအသးစ့ၢ်ကီးဧါ. စံၣ်တဲၤတဲလီၤလၢသုဖိသုလံၤ, ဒီးသုဖိသုလံၤန့ၣ် မ်အစံၣ်တဲၤတဲလီၤလၢအဖိအလံၤ, ဒီးအဝဲသ့ၣ်အဖိအလံၤန့ၣ် မ်အစံးပှၤတစိၤဒၣ်တက့ၢ်လီၤ. ပမ့ၢ်ဖးတုၤလၢ 4, 5, 6 န့ၣ်န့ၣ် ပကထံၣ်ဘၣ်လၢ ကစၢ်ယွၤစံၣ်ညီၣ်အဝဲသ့ၣ်လၢ ဒွဲၣ်ဂီၢ်မုၢ်ဖဲဖဲန့ၣ် ဒွဲၣ်အိၣ်တဘျုးကလုာ်ညါ, တၢ်ကွၢ်ဆၢၣ်မဲာ်အကီကတၢၢ်လၢ ပှၤလၢလုၢ်အီၣ်သးသမူသ့ၣ်တဖၣ်အဂီၢ်, ဖဲဖဲအံၤန့ၣ် လံာ်စီဆှံတဲဘၣ်ပှၤလၢ ပဘၣ်စံၣ်ဃဲၤ ကနၣ်တၢ်အံၤ ပှၤသူၣ်က့သးပှၢ်သ့ၣ်ဧၢ, ပဘၣ်ဒိကနၣ်ကစၢ်ယွၤကလုၢ်ကထါ, မ့ၢ်လီၤန့ၣ် ပဘၣ်စံၣ်ဃဲၤက့ၤလၢပဖိပလံၤ, ဘၣ်မနုၤအဃိလဲၣ် ဝံယိၤအ့လးတဲဆိပာ်စၢၤလံ ယကလူလီၤဂာ်လီၤယသးလၢကယဲၢ်တၢ်ညၣ်ခဲလၢာ်အလိၤ, ဒီးသုဖိမုၣ်သုဖိခွါတဖၣ်ကကတိၤတၢ်လၢဝံအကျိာ်, ဒီးသုသးပှၢ်တဖၣ်ကမံမီၢ်တၢ်မံမီၢ်လီၤ. ဒီးသုဖိခွါတဖၣ်ကထံၣ်တၢ်လၢညါခီလီၤ. ယဆိကမိၣ်သးလၢ အဝဲယဒိၣ်ထီၣ် ယအိၣ်ကၠိခါန့ၣ် ယဆိကမိၣ်လၢယမိၢ်ယပၢ်န့ၣ်တကျၢၤ တကျၢၤဘၣ်ကဲ, တအိၣ်ဘၣ်ကၠိဘၣ်. အခဲအံၤန့ၣ် ယဆိကမိၣ်သးလၢယဖးဖျဲးလံ, ဘၣ်ဆၣ်သနာ်က့ ယကွၢ်ဖိသၣ်တူၢ်ထီၣ်ခဲအံၤတဖၣ်အံၤန့ၣ် အဖျဲးန့ၢ်ပှၤလီၤ. အခဲအံၤန့ၣ် 80 မျးကယၤန့ၣ် ပှၤထီၣ်ကွၢ်န့ၣ် တမ့ၢ်လၢမိၢ်ပၢ်သရၣ်သမါကးန့ၣ်လီၤဘၣ်. Internet, thank you internet, တၢ်လဲၤထီၣ်လဲၤထီလီၤ. ဆိကမိၣ်လိာ်သးဖးဖျဲးလံ လဲၤငါကါဝဲတဲ you are too late, late လၢာ်လံဒီး, အဃိန့ၣ် ဝံယိၤအ့လးတဲဆိပာ်စၢၤတၢ်သ့ၣ်တဖၣ်အံၤန့ၣ် အတကမၣ်ဘၣ်. In our present day, ဆိကမိၣ်မ့ၢ်လီၤတုၤလၢပလံၤသ့ၣ်တဖၣ်အစိၤန့ၣ်, တၢ်လဲၤထီၣ်လဲၤထီကဒိၣ်န့ၢ်အံၤ. အဃိဒီး ခံထံၣ်တထံၣ်အံၤန့ၣ် ဝဲအံၤန့ၣ် ပမ့ၢ်ဒိကနၣ်ကစၢ်ယွၤအကလုၢ်န့ၣ် တၢ်ဆိၣ်ဂ့ၤကလူးပိာ်ခံ, ပမ့ၢ်တဒိကနၣ်ကစၢ်ယွၤအကလုၢ်ဘၣ်ဟီလဲၣ်, အတၢ်ဆိၣ်ဂ့ၤလီၤ. လံာ်စီဆှံတၢ်ဆိၣ်ဂ့ၤဒ်နဖးနသူၣ်မံသးမုာ်ဖျါဖဲလံာ် 5 မိၤၡ့ 28 ဒီတဆၢညါ, နဖးဝဲ, ဒီးယကတဲလၢအဖုၣ်လီၤ, အိၣ်ဝဲဒၣ် 68 ဆၢ, ဃိးဆၢဖိမးနီၤ, ယကဖးန့ၢ်သု ပမ့ၢ်တဒိကနၣ်ကစၢ်ယွၤအကလုၢ်ဘၣ်န့ၣ်, လံာ်စီဆှံတဲဘၣ်ပှၤဒ်အံၤ, နကသူၣ်စပံးမုၢ်အလီၢ်တဖၣ်ဒီး ကတဲာ်ကတီၤအီၤ, ဒီးနတအီဘၣ်အစပံးထံ, နတထၢဖှိၣ်ဘၣ်တၢ်ဘၣ်, အဂ့ၢ်ဒ်အံၤ, တၢ်ဖိဃၢ်ကအီၣ်ကွံာ်အီၤလီၤ. နကအိၣ်ဒီးသ့ၣ်စးယံၤလၢနကီၢ်အဃၢၤခဲလၢာ်, ဒီးနတဖှူဘၣ်တၢ်ဒီးအသိဘၣ်. အဂ့ၢ်ဒ်အံၤ, နသ့ၣ်စးယံၤအသၣ်ကလီၤဘီလီၤ. နကထီၣ်ဖိဖိခွါဒီးဖိမုၣ်တဖၣ်, ဒီးနတမုၢ်လၢ်ဘၣ်ဒီးအီၤဘၣ်. အဂ့ၢ်ဒ်အံၤ, တၢ်ကဖီၣ်န့ၢ်မၢကဲကုၢ်အီၤလီၤ. ယဖးလံာ်စီဆှံတဆၢအံၤတဲကစၢ်ယွၤ, ဆိၣ်ဂ့ၤယၤ, ယဖိခံဂၤ, လီၤပျံၤ, နကထီၣ်ဖိနဖိမုၣ်ဒီးနဖိခွါတဖၣ်ဒီးနတမုၢ်လၢ်ဘၣ်တၢ်ဒီးအီၤဘၣ်, နအါကအိၣ်တသ့ဘၣ်. ပသးပှၢ်ဒီး ပဆိကမိၣ်လၢပကဘၣ်အါကအိၣ်ပဖိသး, အဃိဒီးနမ့ၢ်တဒိကနၣ်ကစၢ်ယွၤကလုၢ်ဘၣ်ဒီး, ယတဲဘျုးသုမ့ၢ်ဘၣ်, ဝံယိၤအ့လးတဲဘၣ်ပှၤလီၤ. သုကဒိးန့ၢ်ဘၣ်သုဖိမုၣ်သုခွါလၢ သုမုၢ်လၢ်တၢ်လၢအပူၤတသ့ဘၣ်. တဲကဒီးဝဲဒၣ်, တၢ်ကဖီၣ်န့ၢ်မၢကဲကုၢ်အီၤလီၤ. သ့ၣ်ညါလံ, ယတဲသု ထံကီၢ်ဝဲန့ၣ် ပှၤတဒုးတၢ်လၢကျိလၢပှၢ်ဘၣ်, ဘၣ်ဒုးတၢ်လၢတၢ်မူၤတၢ်ဘှီး, ဘၣ်ဒုးတၢ်ကဖီၣ်န့ၢ်အီၤ တၢ်ကမၢကဲကုၢ်အီၤ, တၢ်မူၤတၢ်ဘှီး တၢ်ကလုာ်ကလိ တၢ်မူဖုမူညါ တၢ်ဆီဟံၣ်ဆီဃီ, တၢ်ကလုာ်ကလုာ် ကဖီၣ်မၢကဲကုၢ်ပဖိပလံၤသ့ၣ်တဖၣ်အံၤ, ကယဲၢ်နသ့ၣ်အိၣ်ဒီးတၢ်သူၣ်တၢ်သၣ်လၢနကီၢ်အပူၤခဲလၢာ်န့ၣ်, ဒွဲၣ်အူတြီၤအူကအီၣ်ကွံာ်ဝဲလီၤ. ပှၤတခီဘီမုၢ်ဖိလၢအအိၣ်လၢနကျါန့ၣ် ကထီၣ်ဝဲဆူနဖီခိၣ်ထီထီကလဲာ်, ဒီးနကလီၤပၢၢ်လၢတၢ်အဖီလာ်လီၤ. ပက့ၤတၢ်မၤတၢ်လၢ company အပူၤ ပဘၣ်တူၢ်လၢကလုာ်အါမး, ပမ့ၢ်အိၣ်ဘၣ်လၢပှၤအဖီခိၣ်ဒီး မၤတၢ်ကိၣ်ညၣ်တစဲး ပကဲပှၤပျဲၢ်ဒီး တမုာ်ဘၣ်ပှၤကိးဘျီဒဲးဘၣ်, ဖဲပှၤမိၢ်ပှၤပဘၣ်မၤ, အဃိဒီး ပတၢ်အိၣ်မူပူၤန့ၣ် တၢ်ဆိၣ်ဂ့ၤမ့ၢ်တၢ်လၢအရ့ဒိၣ်လီၤ. ကွၢ် ယကပျးသုဖဲအံၤန့ၣ် ဖဲ 1915 နံၣ်န့ၣ် ဒွဲၣ်တကံဧိၤတြၤဧိၤ လီၤဝဲဒၣ်လၢ အဝဲ ဝ့ၢ်ယရူၤၡလ့ၣ် လၢအံၣ်စရ့လး, တုၤဒၣ်လဲာ်လၢပှၤကွၢ်တၢ်မုၢ်တဖျါလီၤ. အအီၣ်ဒၣ်န့ၣ် တမံၤလၢ်န့ၣ် အီၣ်ဒၣ်လၢာ်ထဲလဲၣ်ထဲလဲၣ်လီၤပျံၤလီၤမး, ဒီး ပကတဲမးလၢအဖုၣ်န့ၣ်န့ၣ် ဖဲန့ၣ်န့ၣ် တုၤဒၣ်လဲာ်လၢထံကီၢ်သ့ၣ်တဖၣ်ဘၣ်ထုးထီၣ်တၢ်သိၣ်တၢ်သီလီၤ. ဘၣ်ထုးထီၣ်တၢ်သိၣ်တၢ်သီဒ်လဲၣ်န့ၣ် ပှၤကွဲးဒၣ်တဲဝဲဒၣ်လၢ တၢ်သိၣ်တၢ်သီပှၤအသးနံၣ် 15 နံၣ်တုၤလၢအနံၣ် 60, 15 နံၣ်တုၤလၢအနံၣ် 60 န့ၣ် တနံၤအဝဲသ့ၣ်ကဘၣ်ထၢဖှိၣ်ဝဲဒၣ် ဒွဲၣ်အဒံၣ်န့ၣ် အကံလိ 20 တဂၤန့ၣ်, တဂၤန့ၣ်ဘၣ်ထၢဖှိၣ်ဝဲဒၣ် ဒွဲၣ်အဒံၣ်န့ၣ် ကဘၣ်န့ၢ်ဝဲအကံလိ 20, နမ့ၢ်တမၤတၢ်တဖၣ်အံၤဘၣ်ဒီး နကဘၣ်ဟ့ၣ်စ့အီၣ်လီၤ လၢပီၣ်န့ၣ် လၢ Euro ပီၣ်နီၤ 4 ပီၣ်ဒီး 40 စဲး, ဒီး New York Times တၢ်ကစီၣ်စ့ၢ်ကီးပာ်ဖျါထီၣ်ဝဲဒၣ် ပှၤထုးထီၣ်တၢ်သိၣ်တၢ်သီဃ့ပနံး, ဒီးထံဖိကီၢ်ဖိလၢ အတလူၤပိာ်တၢ်သိၣ်တၢ်သီသ့ၣ်တဖၣ်အံၤန့ၣ် ပဒိၣ်ပပၢ်ပဲာ်က့ၤအဝဲသ့ၣ်မုၢ်ကျိၤဝဲၤကွာ်အစဲးမနၤ, ဒီးပှၤဂၤ 800 န့ၣ် အဝဲသ့ၣ်ဘၣ်ဟ့ၣ်ဝဲဒၣ် fine ဖဲ November 21 သီ 1915 နံၣ်န့ၣ်လီၤ. ဒီပုၢ်ဝဲၢ်နဆိကမိၣ်ဘၣ်, ပတတဲလၢတၢ်အဂၤ ယလဲၤလၢ Walmart လီၤ. ယကွၢ်ပှၤအမဲရကၤဖိနီၤ ပှၤကညီဒီဒူၣ် Walmart န့ၣ် ဂၢၤယၤ, ဂၢၤမတၤဒ်လဲၣ်, တၢ်အိၣ်လၢဟံၣ်ပူၤအိၣ်လၢာ်လံဒီး လဲၤဂၢၤ TV သ့ၣ်နီၤ ဂၢၤယဂၢၤထိးလီၤသးပှၢ်လီၤသး, အန့ၣ်န့ၣ် တမ့ၢ်ထဲလၢဒွဲၣ်ဧိၤတကံဧိၤ တြၤဧိၤ မၤတံာ်တာ်ပတၢ်အိၣ်မူ ပအိၣ်လၢအမဲရကၤန့ၣ် ပဒိးသန့ၤပသးလၢ company လီၤ. အဒိန့ၣ်န့ၣ် ပ company မ့ၢ်တအိၣ်န့ၣ် ပအိၣ်မူတသ့ဘၣ်. အဃိဒီးဒ်သိးပကန့ၢ်ဘၣ်တၢ်ဆိၣ်ဂ့ၤအဂီၢ်, ပဘၣ်ဂုာ်ကျဲးစၢးသပှၢ်ပှၢ်လီၤ. အဃိဒီး ဖဲန့ၣ်ယကတဲက့ၤလၢဖုလီၢ်ကီၢ်လၢ အဝဲဒွဲၣ်ဧိၤတကံဧိၤလီၤလၢ အကီၢ်န့ၣ်တဖျၢၣ်လၢ Syria မနၤ, Lebanon မနၤဖဲန့ၣ်နီၤ ဒီးပကတဲမးလၢအဖုၣ်န့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်သံတတြိာ်, တၢ်အီၣ်လၢတကူတလၢဘၣ်, ဒီးပှၤထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ဒိၣ်ဒိၣ်မုၢ်မုၢ်လီၤ. အဃိဒီးဒီပုၢ်ဝဲၢ်, ပလိၣ်ဘၣ်ကစၢ်ယွၤတၢ်ဆိၣ်ဂ့ၤလီၤ. သၢဘီတဘီ, သၢဘီတဘီန့ၣ် ကစၢ်ယွၤအိၣ်ဒီးအတၢ်အုၣ်က့ၤခီၣ်က့ၤလၢပဝဲခဲလၢာ်အဂီၢ်လီၤ. ဘၣ်မနုၤအဃိလဲၣ်န့ၣ် ဝံယိၤအ့လးတဲဘၣ်ပှၤ prophetic promise of judgment and salvation ဖျါဝဲဒၣ်ဖဲယိၤအ့လးအဆၢဒိၣ် 3 အဆၢဖိ 1 တုၤလၢ 21 န့ၣ်လီၤ. ကစၢ်ယွၤအဲၣ်ဒိးဝဲဒၣ်လၢပပီၢ်ယၢ်လီၤက့ၤပသးလီၤ. ဒ်သိးယတဲမုၢ်ကီးလီၤ, ပလိၣ်ဘၣ်တၢ်ပာ်စီဆှံပသး, ပလိၣ်ဘၣ်တၢ်ဆိၣ်ဂ့ၤ, ပလိၣ်ဘၣ်တၢ်အုၣ်က့ၤခီၣ်က့ၤလီၤ. ပှၤဟီၣ်ခိၣ်ဖိဟ့ၣ်ပှၤတသ့ဘၣ်. ဝံယိၤအ့လးနီၢ်ကစၢ်ဒၣ်ဝဲ အဝဲတဲဆိပာ်စၢၤတၢ်တဖၣ်အံၤန့ၣ် မ့ၢ်စ့ၢ်ကီးအဝဲတဲဆိပာ်စၢၤခရံာ်အတၢ်အိၣ်ဖှိၣ်လၢမုၢ်မဆါတနံၤညါအံၤလီၤ. Joel prophecy has much to say to the global church today. ပမ့ၢ်လံာ်ယိၤအ့လးန့ၣ် ကွဲးဒၣ်လၢဆၢကတီၢ်လၢအပူၤဘၣ်. မ့ၢ်စ့ၢ်ကီးလၢ present လၢပအိၣ်လၢပစိၤခဲအံၤ လၢပကအဲၣ်ကစၢ်ယွၤလၢပသးဒီဖျၢၣ်ညါန့ၣ်လီၤ. အဃိသတးဒီး တၢ်လၢတၢ်အုၣ်က့ၤခီၣ်က့ၤ ဒီးတၢ်စံၣ်ညီၣ်န့ၣ် ပှၤကွဲးဒၣ်တဲဝဲဒၣ်လီၤဂာ်ဒ်သိး nutshell, လီၤဂာ်ဒ်သိးသဘ့ဟီၣ်လာ်လီၤ. နမ့ၢ်အုၣ်အီၤလၢဖီခိၣ်ဒီးအိၣ်ဝဲသဘ့ဟီၣ်လာ်အဖံး, မ့မ့ၢ်လၢကိပူၤန့ၣ် ကအိၣ်ဒၣ်သဘ့ဟီၣ်လာ်, တၢ်အုၣ်က့ၤခီၣ်က့ၤ ဒီးတၢ်စံၣ်ညီၣ်န့ၣ်လီၤ. အဃိဒီးတၢ်စံၣ်ညီၣ်န့ၣ် ကဟဲဘၣ်ပှၤသပှၢ်ကတၢၢ်လီၤ. No doubt လီၤ. Judgment will come both upon all those who reject God, ပှၤလၢတတူၢ်လိာ်ယွၤဘၣ်, ပှၤလၢတစူၢ်က့ၤနာ်က့ၤယွၤဘၣ်, ပကတဲမးလၢပှၤလၢတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘၣ်, မုၢ်တနံၤန့ၣ် အဝဲသ့ၣ်ကဘၣ်တၢ်စံၣ်ညီၣ်လီၤ. ဒီးမ့မ့ၢ်တၢ်အုၣ်က့ၤခီၣ်က့ၤတခီန့ၣ် အိၣ်ဝဲဒၣ်လၢပှၤလၢအကိးထီၣ်ကစၢ်ယွၤသ့ၣ်တဖၣ်အဂီၢ်ကိးဂၤဒဲးလီၤ. ယနာ်လၢ ပှၤလၢတူၢ်လိာ်တၢ်အုၣ်က့ၤခီၣ်က့ၤကစၢ်အံၤန့ၣ် လံာ်စီဆှံတဲဘၣ်ပှၤ ကစၢ်ယွၤကဒုးမူထီၣ်ဂဲၤထီၣ်က့ၤ new creation, to restore the new creation. ပမ့မ့ၢ်ပာ်ဖှိၣ်စီၤအၤဒၣ်အဖိအလံၤအချံအတၢ်တၢ်ဒဲးဘး ဘၣ်ဆၣ်သနာ်က့ ခီဖျိလၢ ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိဒီး ပကမူထီၣ်က့ၤ ပကအိၣ်ဘၣ်က့ၤလၢဟ့ၣ်ဒ့ၣ်တၤသၣ်အလီၢ်အပူၤန့ၣ်လီၤ. တၢ်ကတိၤလၢခံ ယိၤအ့လးအဆၢဒိၣ် 3 အဆၢဖိ 18 န့ၣ်, လၢမုၢ်တနံၤန့ၣ် တၢ်ကမၤအသးလၢ ကစၢၢ်ကလိကလီၤဆီလၢစပံးထံအသီ, ဒီးတၢ်န့ၣ်ထံကယွၤလီၤလၢတၢ်စိခိၣ်, ဒီးထံကယွၤလီၤလၢယူဒၤအထံကျိခဲလၢာ်, ဒီးထံထီၣ်ပှၢ်ကယွၤလီၤလၢအဟံၣ်ပူၤ, ဒီးကယွၤလီၤလၢကစၢၢ်ကဆူးဆံးတံၢ်လီၤ. အဝဲန့ၣ်ပထံၣ်ဘၣ်လံ, ပမ့မ့ၢ်ခရံာ်တၢ်အိၣ်ဖှိၣ်မ့ၢ်ဂ့ၤ, ပနီၢ်ကစၢ်ဒၣ်ဝဲတဂၤဘၣ်တဂၤမ့ၢ်ဂ့ၤ, ပမ့မ့ၢ်ဟံၣ်ဖိဃီဖိတဒူၣ်ဘၣ်တဒူၣ်မ့ၢ်ဂ့ၤ, ပမ့ၢ်အးလီၤပသးလၢကစၢ်ယွၤအစုပူၤန့ၣ်န့ၣ်, စပံးထံအသီ ကဟဲယွၤလီၤန့ၢ်ပှၤလၢကစၢၢ်ကလိအလိၤ, တၢ်နုၢ်ထံကယွၤလီၤလၢတၢ်စိခိၣ်, ကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤလၢပဝဲခဲလၢာ်အဂီၢ်လီၤ. အဃိဒီး ပဒုးအိၣ်ထီၣ် ပတၢ်အိၣ်ဖှိၣ်တၢ်ဟူးတၢ်ဂဲၤ ပဘၣ်မၤသကိးလီၤ. တမ့ၢ်ထဲလၢ တၢ်အိၣ်ဖှိၣ်ဝဲပှၤထၢတၢ်မၤဘူၣ်ဒီးဝံၤ, အဝဲမဟါကဖဲမုၢ်လွံၢ်နံၤန့ၣ် ပလဲၤထံၣ်လိာ်ပသးဒီးကိးလီၤတၢ်အိၣ်ဖှိၣ်, ယလဲၤကိးဒီးအဲၣ်မူ တဲဘၣ်ပှၤ အတဲတၢ်ဘၣ်လီၤ တမ့ၢ်တဲဆါဘၣ်ဘၣ်. တုၤဝဲဒၣ်ဘျၢထံခရံာ်ဖိလၢကလံၤထံးတဖၣ်န့ၣ် ခဲအံၤန့ၣ် တဲဝဲဒၣ် you guys broke. ဘၣ်မနုၤသုတဲ မ့ၢ်တဲတီဒီးသုတဲ တၢ်သးခုကစီၣ်တၢ်ဖံးတၢ်မၤ Look what we did တဲဝဲဒၣ်. ကွၢ်လၢပတၢ်ဟူးတၢ်ဂဲၤ, တဲဝဲပတၢ်အိၣ်ဖှိၣ်လွံၢ်ဖုန့ၣ် တနံၣ်န့ၣ် တၢ်ဟးထီၣ်အိၣ်ဝဲဒၣ် 6.5 million ဖုၣ်ဘၣ်သး တၢ်စှၤဘၣ်. အဃိဒီး တၢ်လၢကိၤလၤဝါန့ၣ် ဘၣ်မနုၤအဃိလဲၣ် တဘျီတခီၣ်န့ၣ် ယတတဲဘၣ်သုနီတဘျီဘၣ်. ယတလုၢ်အါတၢ်မၤဘူၣ်ဘၣ်. တမ့ၢ်လၢယကွၢ်လၢကိၤလၤဝါဘၣ်. ယကွၢ်ကိၤလၤဝါတဖၣ်န့ၣ် အဝဲသ့ၣ်မၤလိန့ၢ်တၢ်လၢလံာ်စီဆှံပူၤလီၤ. လုၢ်ဂ့ၤတလုၢ်ဂ့ၤန့ၣ် ဟ့ၣ်မ့ၢ်ဝံၤန့ၣ် အဝဲအိၣ်လၢကစၢ်အစုပူၤ. အဃိဒီး တဘျီ တလိၣ်သုဆိကမိၣ်မးယၤ တဘျီယသးပ့ၤနီၣ်ဒီးပယံာ်လီၤ ယဲန့ၣ်မးနီၤ ယကတဲဘၣ်သုဂ့ၢ်လၢခံ ပဘၣ်မၤတဘျီတစဲးတဘျီတစဲးမးနီၤ. ပှၤကညီတၢ်အိၣ်ဖှိၣ်န့ၣ် တမ့ၢ်ပှၤကထံၣ်လၢပထၢတၢ်မၤဘူၣ် ဆံဆဲၣ်ပူဒီးဆ့ၣ်အီၤပူၤလီၤ. သုမ့ၢ်ပာ်သူၣ်ပာ်သးမး သုကွၢ်ဖဲတၢ်နၢၣ်ထံးန့ၣ် ကွၢ် ကိၤလၤဝါက့ဒီခံလၢလၢယသးလၢယဲ သုကွၢ်ဘၣ်သုဆိကမိၣ်လၢတၢ်တ့ၢ်ဂီၤစုလီၤမ့ၢ်ဘၣ်. အဝဲန့ၣ်န့ၣ် ဆံဆဲၣ်ပူဒီးပာ်လီၤဖဲ သုကွၢ်ဘၣ် သုမ့ၢ်က့ၤလီၤ သုကွၢ်ယုၢ်ဘၣ် အက့ဒီလိၣ်ဒိၣ်တပြံဘၣ်. အတတီၤန့ၢ်ဝဲ အတဟးတီၤတၢ်ဒ်သိးပှၤကညီဘၣ်, ပှၤသ့ၣ်ပှၤကူၣ်ဘၣ်ကူၣ်သ့မး, Thank you for your gift, thank you for your generosity ဝံၤလီၤ. အဃိဒီး ခဲအံၤန့ၣ် လၢတၢ်မၤလၤကပီၤကစၢ်ယွၤအဂီၢ်, ပမ့ၢ်အဲၣ်ကစၢ်ယွၤန့ၣ် တၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢပလိၤလီၤ. ယိၤအ့လးအဆၢဒိၣ် 2 ဆၢဖိ 32 န့ၣ်, ဒီးတၢ်ကမၤအသးလၢဖဲဒၣ်ပှၤလၢအကိးထီၣ်ကစၢ်အမံၤတဂၤလၢ်လၢ်န့ၣ် ကပူၤဖျဲးဝဲလီၤ. ဘၣ်မနုၤအဃိလဲၣ်, ရိမ့ၤ 5 ဆၢဖိ 8 တဲဘၣ်ပှၤ, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး ခရံာ်ဒိးသံအသးလၢပဂီၢ်သတးဒီး ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, မ်ပကဂုာ်ကျဲးစၢး ပာ်စီဆှံစ့ၢ်ကီးပတၢ်အိၣ်မူ, ဂုာ်ကျဲးစၢးဒ်သိးပကဒိးန့ၢ်ဘၣ်တၢ်ဆိၣ်ဂ့ၤ, ဒီးစံးထီၣ်ပတြၢၤကစၢ်ယွၤ, တူၢ်လိာ်ကစၢ်ယွၤအတၢ်အုၣ်က့ၤခီၣ်က့ၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.